တၢ်တနံၤညါဒုး သးပ့ၤနီၣ်ကွၢ်ပှၤကညီလံနံၣ်လံလါနၤ တဲသုပျးသုတဘၣ်လီၤ. မ့မ့ၢ်လၢကီၢ်လီၤဝါဒုး တနံၤညါဒုး လါ June ထီၣ်ဝဲဒၣ်အသီ 10 2025 အဝဲဒၣ်ဘၣ်ဃးလၢအမဲရကၤဒုး ခဲခဲဒုး စးထီၣ်လၢဖုဖု Donald Trump ထီၣ်န့ၣ် ဒီးအဝဲတဲဒၣ်ကဖီၣ်ပှၤလၢတဖိးသဲစးဘၣ်န့ၣ်ဒီး ဖီၣ်ပှၤလၢတဖိးသဲစးဝဲဒုးဒီဒူၣ်ယဲလီၤ. ဒီးခဲခဲအံၤသိးတၢ်ကဲသးလၢ Los Angeles န့ၣ် အဝဲဒၣ် ခီဖျိလၢအဝဲလူၤ ခီဖျိလၢအဝဲဟ့ၣ်လီၤတၢ်ကလုၢ်လၢဖီၣ်ဝဲဒၣ်ပှၤလၢဖိးသဲစး တဖိးသဲစးဘၣ်အဃိန့ၣ်ဒီး ပှၤတနီၤနီၤဒီးထီဒါဝဲမး ဒ်သိး California ကီၢ်စဲၣ်ခိၣ်နာ်က့ ဖျါလၢတတူၢ်လိာ်ယဲဘၣ်. အဃိန့ၣ်ဒီးခဲခဲအံၤဒုးန့ၣ် ခီလၢပှၤထီဒါအဃိန့ၣ်ဒီး အဝဲဆှၢလီၤဝဲဒၣ်သုး National Guard န့ၣ် ကဲဝဲဒၣ်ထံကီၢ်တၢ်ဒီသဒၢသုးမးနီၤ အဝဲန့ၣ် အဂၤ 4000 မ့မ့ၢ်ကိးဒၣ်လၢ Marine တၢ်လၢ Marine န့ၣ် သုးလဲၤလၢတၢ်မဲာ်ညါလၢတၢ်ဒုးပျီပူၤန့ၣ်မး အဂၤ 700 မးနီၤ လၢကဖီၣ်ဂၢၢ်ဖီၣ်ကျၢၤဝဲဒၣ် တၢ်အိၣ်သးလၢ တၢ်ကဲသးလၢ Los Angeles လၢ California န့ၣ်မးနီၤ. အဃိန့ၣ်ဒီး အဝဲန့ၣ် ပမ့ၢ်တဲတၢ်ကတိၤလၢအလၢာ်န့ၣ် ပမ့ၢ်ကွၢ်ဃဲဃဲန့ၣ် တၢ်လၢကီၢ်အမဲရကၤအံၤန့ၣ် ဒီးပကထံၣ်ဘၣ်လၢတၢ်မၤဒၢၣ်မၤလီၢ်လိာ်သး ပတဲလၢတၢ်ပြူထီၣ် ပှၤဒွဲၣ်အူထီၣ်ဝဲဒၣ်ပၢၤကီၢ်ကါမ့ၢ်ဂ့ၤ ကလုာ်ကလုာ်နီၤ ပှၤထီဒါ ပှၤကွံပၢၤကီၢ်ကါဒီးလၢမ့ၢ်ဂ့ၤဒီး တၢ်အိၣ်ကလုာ်ကလုာ်လီၤ. နာ်က့ခီဒုန့ၣ် ပှၤတနီၤနီၤဒုန့ၣ် အဟဲလၢကီၢ်အမဲရကၤန့ၣ် တၢ်ဂ့ၢ်န့ၣ် အိၣ်ဝဲတဘျုးကလုာ်ညါမးနီၤ. The Trump administration sent အဝဲဒၣ် တၢ်လၢကီၢ်အမဲရကၤန့ၣ် ကဲဝဲကီၢ်တဘ့ၣ်လၢ အအိၣ်ဝဲဒၣ်လၢ တဲလဲၣ် နအိၣ်လၢအပူၤဒု နတူၢ်ဘၣ်န့ၣ် အမုာ်တခါယံၤမး အဒိယသိးလၢ ပတဲယသိးလၢတၢ် နၤမၤနၤမၤ ယၤအီၣ်ယၤအီလီၤ မ့ၢ်ပတဲလၢ ပှၤတဲလိာ်သးပှၢ်လိာ်သးတအိၣ်ကြီကြီကီၢ်ဘ့ၣ်. နမ့မ့ၢ်လၢတၢ်ကွၢ်တလီၢ်လၢကလုာ်ဒီးတကလုာ် အဖီခိၣ်ဒီးအိၣ်ဒၣ်တၢ်လီၤ တၢ်ပာ်န့ၣ်အိၣ်ဒၣ်တၢ်လီၤ. ဒီးယသိးလၢ ပှၤဒိၣ်ပှၤဖှီၣ်သ့ၣ်တဖၣ်ဒု တအိၣ်ဒုတအိၣ်အါဘၣ် နအိၣ်လၢမ့မ့ၢ်လၢကလုာ်ဒီးတကလုာ်တၢ်ကွၢ်တလီၢ်သးတအိၣ်လီၤ. ဘၣ်ဆၣ်သနာ်က့လၢပှၤကတဲလိာ်သးယသိးလၢထံကီၢ်တနီၤဒုတအိၣ်ဘၣ်. နၤမၤဒီးနအီၣ်ယမၤဒီးယအီၣ်လီၤအါတက့ၢ်ကလီၤ. ဒီးပမ့ၢ်ကွၢ်ဃဲၤဃဲၤလီၤ ပှၤလၢဟဲလၢကီၢ်အမဲရကၤ လၢတဖိးသဲစးဘၣ်န့ၣ် အါတက့ၢ်န့ၣ် ဟဲဝဲဒၣ်လၢကီၢ်လီၤဝါကိးလၢ South America မးနီၤ South America တခီပၤန့ၣ် ဟဲအါမး South America အါမး အခီပညီန့ၣ် ဘၣ်မနုၤဘၣ်ဟဲလဲၣ်န့ၣ် တၢ်လၢ South America န့ၣ် ပျးသုလၢ South America, South America န့ၣ် ကဲဝဲထံကီၢ် South America န့ၣ် ကဲဝဲထံကီၢ်ဒီဒူၣ်လီၤဖဲ ထံကီၢ်သ့ၣ်တဖၣ်အံၤန့ၣ် ပမ့ၢ်ကွၢ်က့ၤထံကီၢ်သ့ၣ်တဖၣ်အံၤန့ၣ် အမ့ၢ်သူၣ်ထီၣ်ဝဲဒၣ် ယသိးလၢကီၢ်လီၤဝါကိးဝဲဒၣ်လၢ Union of South America အဝဲန့ၣ် အဝဲမၤဝဲသ့ ဘၣ်ဆၣ်သနာ်က့န့ၣ် အတမၤဝဲဘၣ်. နီၢ်ကီၢ်န့ၣ် တၢ်လၢ South America န့ၣ် ထံကီၢ်န့ၣ်အိၣ်ပှဲၤဘ့ၣ်ညါလဲၣ် အိၣ်ဝဲဒၣ်လၢ အဘ့ၣ် 20 ဘျဲၣ် ဃၣ်ဃၣ် 30 ညါန့ၣ် အတဲဒၣ်တၢ်ဒီး ပတဲလဲၣ် အါတက့ၢ်လၢအတဲဝဲဒၣ် Spanish ကျိာ်လီၤ. ခီဖျိ Spain ဟဲဒုးဝဲသ့ၣ်ဒၣ် ခီဖျိ Spain ဟဲဒုးဝဲဒၣ်ပှၤထူလံၤဖိဖဲ ဒုးပျိးမၤသံမၤဝီလီၤအဃိန့ၣ်ဒီး ပှၤလၢအသူၣ်ထီၣ်ဝဲထံကီၢ်သ့ၣ်တဖၣ်န့ၣ် မ့ၢ်ဒၣ်ပှၤ Spain လီၤ. အဃိန့ၣ်ဒီး မ့ၢ်ဒၣ်ပှၤ Spain အဃိန့ၣ် ပှၤတဲဒၣ် Spain ကျိာ်ခဲလၢာ်လီၤ. နပှၤထူလံၤဖိမ့ၢ်အိၣ်နာ်က့ ပှၤထူလံၤဖိန့ၣ် အိၣ်ဒၣ်တၢ်လၢတၢ်ကစူၤတၢ်ကတ့ အိၣ်မူလၢနးနးဖှီၣ်ဖှီၣ်လီၤ. အဃိန့ၣ် ထံကီၢ်လၢ South America ဝဲအံၤန့ၣ် ထံကီၢ်လၢ South America န့ၣ် ကီၢ်ဘ့ၣ်ပှဲၤအံၤန့ၣ် အါတက့ၢ်လၢအဖှီၣ်လီၤ. အါတက့ၢ်လၢအဖှီၣ်လီၤ. အကဲဒိၣ်ကဲထီ ပတဲလဲၣ် ဘၣ်ယၤသ့ၣ်ဒၣ်ဒီး Brazil န့ၣ်မ့ၢ်သး လဲၤထီၣ်လဲၤထီတစဲးမ့ၢ်နီၤ. ထံကီၢ်လၢအဂၤဒၣ်န့ၣ် အိၣ်ဖှီၣ်ယၢ်လဲၣ်လဲၣ်လီၤ. အိၣ်ဒၣ်လၢ ပှၤတီခိၣ်ရိၣ်မဲ ပတဲမးလၢပှၤကျိၣ်ဒိၣ်ကျိၣ်စ့ဒၣ်န့ၣ် ပၢထံပၢကီၢ်လီၤ အီၣ်ကဘျံးအီၣ်ကဘျၣ်အဃိန့ၣ်ဒီး ကၢ်သိးလၢပှၤထူလံၤဖိလီၤ ကၢ်သိးလၢပှၤထူလံၤဖိတနီၤနီၤဒုဒီး ဘၣ်တၢ်ကွၢ်တလီၤမ့ၢ်ဂ့ၤ တၢ်တပာ်လုၢ်ပာ်ပှ့ၤမ့ၢ်ဂ့ၤန့ၣ်ဒီး တူၢ်ဝဲတန့ၢ်ခီၣ်ဝဲတကဲဘၣ်ဒီး ပာ်ယလီၤဝဲဂ့ၢ်ကလုာ်ကလုာ်. ဒီးအဃိန့ၣ် အါတက့ၢ်လၢပှၤအိၣ်လၢ South America သ့ၣ်တဖၣ်န့ၣ် သုသ့ၣ်ဟဲတူၢ်ငါဝဲဒၣ်လၢ အိၣ်လၢ South America အံၤဒီး ဟးထီၣ်လဲၤဝဲဆူအမဲရကၤလဲၣ် လၢပတဲလၢ North America လဲၣ် ဟဲထီၣ်ဝဲလၢ North America လဲၣ်န့ၣ် ဒီးပမ့ၢ်ကွၢ်က့ၤလၢတၢ်ဂ့ၢ်မိၢ်ပှၢ်လၢပှၤဟဲတူၢ်ငါဝဲဒၣ်အံၤန့ၣ် မ့ၢ်ဒၣ်တၢ်ဖှီၣ်တၢ်ယာ်လီၤ. ဒီးတထံၣ်န့ၣ်တၢ်ဖှီၣ်တၢ်ယာ် ခံထံၣ်န့ၣ် တၢ်လၢ South America အီၤဒုန့ၣ် တၢ်ပတဲလဲၣ် တၢ်ဒုးတၢ်ယၤန့ၣ်အိၣ်က့ၤ တၢ်ဒုးတၢ်ယၤ တၢ်အ့ၣ်လိာ်ဝါလိာ်န့ၣ် အိၣ်ဖးအါညါယဲဒၣ်လၢ South America န့ၣ် ထံကီၢ်တဘ့ၣ် ထံကီၢ်သ့ၣ်တဖၣ် ဒ်သိးလၢ Bolivia မ့ၢ်ဂ့ၤ တၢ်ဒုးတၢ်ယၤအိၣ်, ဒ်သိးလၢပူၤကွံာ် Chile မ့ၢ်ဂ့ၤ, ဒ်သိးလၢ Colombia မ့ၢ်ဂ့ၤ, ဒ်သိး Venezuela မ့ၢ် ထံကီၢ်သ့ၣ်တဖၣ်န့ၣ် အိၣ်ဒီးတၢ်ဒုးတၢ်ယၤအိၣ်လီၤ. အိၣ်ဝဲလဲၣ် ပတဲမးလၢထံကီၢ်န့ၣ် အါတက့ၢ်အိၣ်ဝဲဒၣ်လၢထံကီၢ်လၢတဂၢၢ်တကျၢၤဘၣ်. ထံကီၢ်လၢတၢ်ဂၢၢ်တၢ်ကျၢၤတအိၣ်ဘၣ်ဘျီန့ၣ် ထံဖိကီၢ်ဖိန့ၣ် အိၣ်မူဘၣ်ဖှီၣ်ဖှီၣ်နးနး ဖှီၣ်ဖှီၣ်ယာ်ယာ်, မ့ၢ်ဘျီဒုန့ၣ် အဂၤတမံၤအီၤဒုန့ၣ် ထံကီၢ်လၢအတဂၢၢ်တကျၢၤဘၣ်သ့ၣ်တဖၣ်န့ၣ် အါတက့ၢ်လၢ အဝဲဒၣ်စ့ပှ့ၤန့ၣ်ဘၣ်မး စ့ပှ့ၤအဃိန့ၣ် ပှၤအိၣ်လၢ South America န့ၣ် ဟဲ ဟဲတူၢ်ငါဝဲဒၣ်လၢ North America လဲၤလဲၤန့ၣ် ဟဲဂီၤလၢအမဲရကၤန့ၣ် တၢတထံၣ်န့ၣ် အမဲရကၤအီၤဒ်န့ၣ် အစ့ပှ့ၤဒိၣ်, အစ့ပှ့ၤဒိၣ်ခီမီတူၢ်ငါမ့ၢ်န့ၢ်န့ၣ် ဆှၢက့ၤဝဲဆူအထံအကီၢ်န့ၣ်မး အတၢ်အိၣ်သးန့ၣ်လဲၤယါန့ၣ်, ဒီးမ့ၢ်ဘျီဒ်န့ၣ် နကဟဲကျဲအီၤဒ်န့ၣ် အတမ့ၢ်လၢတၢ်ဂ့ၢ်ကီလဲၣ်ကိးယံၤဘၣ်ဒံး, ဟဲကဲန့ၣ် ဟီၣ်ခိၣ်အီၤဒ်စဲးဃုာ်သးလီၤဒံး, အကဲဝဲဒၣ်ပီၣ်လဲၣ်တအိၣ်ဘၣ် ဟဲလၢခီၣ်ဟဲတလါခံလါသၢလါမ့ၢ်ဟဲ, ခဲခဲအီၤဒ်ဝဲဟဲချ့လီၤမး ဟဲလဲၤကါမ့ၢ်ဧါ, နီၢ်ကီၢ်ဒုးဖးယံၤဖးယံၤ ဖးယံၤနာ်က့သ့ၣ်ဂ့ၤဒီး နဟဲလဲၤကါန့ၣ် ဟဲတလါခံလါဟဲလီၤဒုးဒီး ဟဲတုၤလၢ Ecuador, Ecuador လီၤ ဟဲတုၤ Costa Rica, Nicaragua, ဟဲ Guatemala ဟဲဂီၤလၢ Mexico, Mexico လီၤ ဟဲခီဂီၤလၢန့ၣ်, ဟဲခီလီၤ ဟဲဝဲတဆီတဆီတဆီန့ၣ်မး, အဃိန့ၣ်ဒီး တၢ်လၢ တၢ်ပှၤတဖိးသဲစးဘၣ်သ့ၣ်တဖၣ်အံၤန့ၣ် ပတဲလဲၣ် အမဲရကၤ ကီၢ်ကထီၣ်ဂၤဒီးထံၣ်ဝဲလၢအါတလၢမးနီၤ အါတလၢအဃိန့ၣ် အဲၣ်ဒိးဖီၣ်လီၤစးဝဲဒၣ်, ဒီးတၢ်လၢပှၤတူၢ်ငါအီၤလၢပှၤထံပှၤကီၢ်ညါအံၤန့ၣ် အါတက့ၢ်လၢ ကျိၣ်စ့ဖီခိၣ်လီၤမးန့ၣ် အဒိ South America ထံကီၢ်သ့ၣ်တဖၣ်မ့ၢ်ပာ်ဖှိၣ်ထီၣ်လိာ်သး ကနးနးဒ်သိးလၢ Europe Union, European Union န့ၣ် အစ့လုၢ်ပှ့ၤမ့ၢ်ဒိၣ်န့ၣ်ဒီး မတဂၤမးထဲတူၢ်ငါလၢအကီၢ်အမဲရကၤဘၣ်. အခီပညီလၢအစ့မှံၤ ခီဖျိထံကီၢ်သ့ၣ်တဖၣ်အစ့ပှ့ၤဆံးအဃိဒီး ပှၤဟဲတူၢ်ငါဝဲဒၣ်လၢအမဲရကၤတၢ်ဂ့ၢ်ဝဲန့ၣ် ပာ်ယံာ်လီၤမး. အဃိန့ၣ် ပှၤတနီၤတဲလၢအမဲရကၤန့ၣ် ခီဖျိလၢအကဲ democracy အဃိ federal အဃိ ပှၤဟဲတမ့ၢ်ဘၣ်န့ၣ် ခီဖျိလၢကျိၣ်စ့အဃိဒၣ်လီၤ. အမဲရကၤအ dollar မ့ၢ်လီၤဘၣ်ဖုး အဒိယဲၢ်တၢ်ဒိယါအံၤ ယကပျးသုလၢတခါ ယပျးသုခဲခဲအံၤမး, အဒိခဲန့ၣ် ယဲသိးလၢ ပတဲဒီး Mexico မ့ၢ်ဧါ, Mexico တ peso န့ၣ် အဝဲဒၣ်အမဲရကၤတ dollar န့ၣ် Mexico န့ၣ် အိၣ်ဝဲဒၣ် 19 peso မ့ၢ်ဧါ, အ USA တ dollar, USA တ dollar န့ၣ် နကန့ၢ်ဝဲဒၣ် Mexico န့ၣ် 19 peso အဃိန့ၣ် ပှၤအိၣ်လၢ Mexico ဒၣ်န့ၣ် ဟဲတူၢ်ငါလၢအမဲရကၤန့ၣ် တၢ်ဂ့ၢ်ဝဲန့ၣ်ပာ်မး, ဟဲတူၢ်ငါ, ဟဲတူၢ်ငါဒွးကဲလီၤမး ဟဲတူၢ်ငါ တၢ်လီၤ Mexico အီၤဒုးတလိၣ် ပှၤဖီၣ်အီၤမ့ၢ်ချုး ပှၤက့ၤဆှၢက့ၤအီၤ ဝံၤလီၤဒီး တနွံခံနွံ တလါခံလါက့ၤပၢၢ်ထီၣ်ကဒါဒီး အဃိန့ၣ် ဟဲတူၢ်ငါဒွးကဲမး ခီမး တူၢ်ငါကးတ peso အဒိဒၣ်လီၤ ခဲတၢ်မ့ၢ်ကမၤက့ၤသးဆီတလဲသးလၢအဖုစံးန့ၣ် အဒိ အဝဲဒၣ် Mexico အဝဲ Mexico တၢ်န့ၣ် မ့ၢ်ဝဲဒၣ် 1 peso န့ၣ် အမဲရကၤမ့ၢ်ကဲထီၣ်က့ၤဝဲဒၣ်လၢ 19 dollar န့ၣ် နဆိကမိၣ်ဝဲ မတၤတဂၤကဟဲတူၢ်ငါလၢအမဲရကၤလဲၣ်. အမဲရကၤကကဲဝဲ democracy ထံကီၢ်မ့ၢ်ဂ့ၤ, ကကဲ federal ထံကီၢ်မ့ၢ်ဂ့ၤ, ယဆိကမိၣ်ပှၤဟဲတူၢ်ငါတအိၣ်ဘၣ်မး. အဒိ အဝဲ Mexico တ peso အမဲရကၤ 19 dollar န့ၣ် မတၤတဂၤကဟဲတူၢ်ငါလဲၣ်. ပှၤတဟဲတူၢ်ငါလၢ အဝဲဒၣ်အမဲရကၤနီတဂၤလၢၤဘၣ်. အဝဲန့ၣ် အမဲရကၤန့ၣ် ကဘၣ်လဲၤတူၢ်ငါလၢပှၤကီၢ်ဒီးအဝဲန့ၣ် အကဲထီၣ်ကသးယါန့ၣ်မး. ခီဖျိလၢကျိၣ်စ့အဃိန့ၣ် ပှၤဟဲတူၢ်ငါလၢကျိၣ်စ့အဃိတပၣ်လီၤ. တမ့ၢ်လၢထံကီၢ်ဝဲ အမုာ်လဲၢ်ကိၢ် အခုၣ်လဲၢ်ကိၢ်လၢ အဲၣ်တၢ်ထဲသိးတုၤသိး ခီဖျိလၢကဲ democracy ထံကီၢ် ခီဖျိလၢကဲ federal ထံကီၢ်တမ့ၢ်ဘၣ်. ခီဖျိပတဲတၢ်ဂ့ၢ်တၢန့ၣ် မ့ၢ်ဒၣ်ကျိၣ်စ့လီၤ. နကျိၣ်စ့အဃိလၢကျိၣ်စ့ပှ့ၤဒိၣ်အဃိဒီး ပှၤဟဲတူၢ်ငါတၢ်တပၣ်လီၤ. ဒီးအမဲရကၤအီၤဒုန့ၣ် ခီဖျိလၢကျိၣ်စ့ဘၣ်ပှ့ၤဒိၣ်လဲၣ်န့ၣ် အဝဲ control ဝဲဟီၣ်ခိၣ်ဒီဖျၢၣ်ဘၣ်ဃးလၢတၢ်ဆါတၢ်ပှ့ၤန့ၣ် အဝဲပၢဘၣ်ဝဲဒၣ် အဝဲန့ၣ်တၢ်ဂ့ၢ်ပၣ်န့ၣ် ပၣ်ယဲလီၤမး. အဝဲန့ၣ် ဒီးအဂၤတမံၤဒီး အမဲရကၤန့ၣ် ကဲစ့ၢ်ကီးထံကီၢ်တဘ့ၣ်လၢ တၢ်ဒုးတၢ်ယၤတအိၣ်ဘၣ်. ခီမီနီၣ်လၢအမဲရကၤပူၤန့ၣ် ပှၤဒုးလိာ်သးယၤလိာ်သးတအိၣ်ဘၣ်ဒီး ပှၤတနီၤဟဲအိၣ်ဝဲမုာ်ယါန့ၣ် ပၣ်ယဲမး. ဒီးအမဲရကၤနာ်က့န့ၣ် အကဲထံကီၢ်တဘ့ၣ်စ့ၢ်ကီးလၢ အကဲလၢထံဖိကီၢ်ဖိန့ၣ် အါတက့ၢ်လၢကီၢ်မ့ၢ်လၢဟးလူၤတဲဝဲဒၣ် တၢ်ထဲသိးတုၤသိးမ့ၢ်ဟးလူၤတဲဝဲတပှၤယဲမး တၢ်ပၣ်န့ၣ်ပၣ်ယဲမး. အဃိန့ၣ်ဒီး အဝဲန့ၣ်မ့ၢ်ဒၣ်တၢ်တခါလၢပဘၣ်သ့ၣ်ညါမး. အဝဲဘၣ်သ့ၣ်ညါဒီးမ့ၢ်က့ၤပျးကဒါကဒီးလၢအဂၤတခါဒီး က့ၤပျးကဒါဆူညါတခါဒီးန့ၣ် မ့ၢ်က့ၤပျးကဒါဆူညါတခါ အဒိခဲအံၤလၢပအိၣ်ဒီးန့ၣ်န့ၣ် ဝဲဒၣ်န့ၣ် ပအိၣ်လၢန့ၣ်အီၤန့ၣ်န့ၣ် ပှၤအိၣ်လၢပယီၤကီၢ်န့ၣ် လၢတူၢ်ငါလၢယိၤကီၢ်န့ၣ် ဒီဒူၣ်လီၤ. တၢ်ဂ့ၢ်နီၣ်ဂံၢ်တၢန့ၣ် ပှၤတူၢ်ငါန့ၣ် ပယီၤကီၢ်န့ၣ် ပှၤတူၢ်ငါလၢပယီၤကီၢ်န့ၣ် တၢ်ဂ့ၢ်ခိၣ်သ့ၣ်န့ၣ် မ့ၢ်ဒၣ်မနုၤလဲၣ် ကျိၣ်စ့န့ၣ်ပာ်ယဲလီၤ ကီၢ်ပယီၤန့ၣ် နီၣ်ဂံၢ်ကျိၣ်စ့ပာ် အအံၤဒိခဲခဲအံၤမ့ၢ်ဧါ အအံၤန့ၣ် ကီၢ်ပယီၤအိၣ်ဖဲမ့ၢ်ဧါ ကီၢ်ပယီၤအိၣ်ဖဲ အဝဲန့ၣ် ယိၤကီၢ်န့ၣ်အိၣ်ဖဲ Thailand ပှၤအိၣ်လၢပယီၤကီၢ်ဟဲတူၢ်ငါလၢယိၤကီၢ်န့ၣ် တၢထံၣ်န့ၣ်ကျိၣ်စ့ ကျိၣ်စ့န့ၣ်ပာ်လီၤ တၢ်ကျိၣ်စ့တၢ်ဂ့ၢ်န့ၣ်ပာ်ယဲလီၤ. မ့ၢ်ဘျီဒုဒီးန့ၣ် ခံထံၣ်န့ၣ် ကီၢ်ပယီၤဒုန့ၣ် တၢ်ဂၢၢ်တၢ်ကျၢၤတအိၣ်ဘၣ်. ခီဖျိလၢအ့ၣ်လိာ်သးဝးလိာ်သးဒုးလိာ်သးမၤသံမၤဝီအဃိန့ၣ် လီၤဆီဒၣ်တၢ်ပှၤအိၣ်လၢဘူးလၢကီၢ်ဆၢကီၢ်ဆၢဒၣ်န့ၣ် တၢ်ဖံးတၢ်မၤတအိၣ်အဃိန့ၣ် ဘၣ်လဲၤတူၢ်ငါလၢယိၤကီၢ်လီၤန့ၣ်. နီၢ်ကီၢ်ပှၤအိၣ်လၢခူလၢဝ့ၢ်ဒၣ်န့ၣ် အတၢ်မၤအိၣ်လီၤ. ပှၤအိၣ်လၢဝ့ၢ်တကူၣ် မါတလ့ နေပြည်တော် ဒၣ်တၢ်မၤအိၣ် န့ၣ် ပှၤအိၣ်လၢထံဆၢကီၢ်ဆၢဘူးထီၣ်လၢပှၤကညီကဝီၤကလုာ်ဂီၢ် အတၢ်မၤတအိၣ်ဘၣ်. အဃိန့ၣ် ဘၣ်ဟးတူၢ်ငါယဲန့ၣ် ဒီးတထံၣ်တၢ်ဂၢၢ်တၢ်ကျၢၤတအိၣ်ဘၣ် ခီဖျိတၢ်အ့ၣ်လိာ်ဝါလိာ်တၢ်မၤသံမၤဝီလိာ်သး တၢ်ဒုးတၢ်ယၤအိၣ်တထံၣ် ခံထံၣ်ထံၣ်အီၤဒ်န့ၣ် ပယီၤကီၢ်န့ၣ် အစ့ဆံး ယိၤစ့အီၤန့ၣ် အဒိၣ် ယိၤစ့ဒိၣ်အဃိန့ၣ်ဒီး ပှၤဟဲတူၢ်ငါလၢယိၤကီၢ်လီၤ. အဃိန့ၣ် အဒိၣ်ဒၣ်လီၤ. အဒိၣ်တၢ်လီၤခဲခဲန့ၣ် ယိၤက့ ကပျးသုလၢတခါဒီး ကက့ၤပျးသုလၢတခါဒီး အဒိခဲခဲအံၤန့ၣ် ပှၤလၢ Thai baht မ့ၢ်နီၤ, ပှၤလၢ Thai baht န့ၣ် အဝဲဒၣ် အဝဲန့ၣ် ယိၤက့, ယိၤက့လဲၤဆူပယီၤဟီန့ၣ် ယိၤက့တဘး လဲၤဆူဒီးပယီၤန့ၣ် မၠဲၣ်မး သုကွၢ်သုလၢမၠဲၣ်မးပၢၢ်ထီၣ်လၢ မၠဲၣ်မးဘ့ၣ် မၠဲၣ်မးကၢ်, ယိၤက့တဘးန့ၣ် ပယီၤက့န့ၣ် 64 ကၢ်, အဒိဒၣ်လီၤ, အဒိ, တၢ်မ့ၢ်အိၣ်သးဆီတလဲ, တၢ်မ့ၢ်အိၣ်သးဆီတလဲဒီး ပယီၤကီၢ်န့ၣ်မး ပယီၤကီၢ်မ့ၢ်ဆီတလဲသး, ပယီၤက့တကၢ်န့ၣ်, ပယီၤက့တကၢ်န့ၣ် မ့ၢ်န့ၢ်ဝဲဒၣ်ယိၤက့ 64 ဘးန့ၣ် နဆိကမိၣ်ဝဲမတဂၤခဲတူၢ်ငါလၢယိၤကီၢ်လဲၣ်. မတဂၤမးတလဲၤတူၢ်ငါလၢယိၤကီၢ်ဘၣ်. တၢ်ခဲလၢာ်န့ၣ် မုၢ်ကျိၤဝဲၤကွာ်လီၤ. ကျိၣ်စ့ မုၢ်ကျိၤဝဲၤကွာ်န့ၣ် နီၣ်ဂံၢ်တၢလီၤ. အဃိမးန့ၣ် အကၢ်သိးယိၤကီၢ်န့ၣ် အတကဲဝဲဒၣ်ထံကီၢ်တဘ့ၣ်လၢ တမ့ၢ်လၢ federal ထံကီၢ်ဘၣ်. အတမ့ၢ်စ့ၢ်ကီးလၢ democracy လၢပတဲလၢအဆဲးနံၣ်ဆဲးနီၣ်ယဲၢ်ဘၣ်. Democracy ဒ် democracy ယဲၢ်မး, တမ့ၢ် democracy လၢအမျးကယၤပှဲၤပှဲၤယဲၢ်နာ်က့န့ၣ်, ခီဖျိယိၤကီၢ်အံၤန့ၣ် ပတဲမးလၢတၢ်ကတိၤလၢာ်န့ၣ် တၢ်အ့ၣ်လိာ်ဝါလိာ်သးန့ၣ်စှၤ, လီၤတၢ်ဒုးတၢ်ယၤ တၢ်ကဒဲကဒဲတၢ်ဒုးလိာ်သး တအိၣ်ယဲၢ်ဘၣ်. အဃိန့ၣ်ဒီး ပှၤဟဲမၤမုၢ်ကျိၤဝဲၤကွာ် ပှၤဟဲဘျၢလီၤပှၤကျိၣ်ပှၤစ့အဃိန့ၣ်ဒီး အစ့ပှ့ၤဒိၣ်, ခီမီအဝဲဆါဘၣ်တၢ်ဖိတၢ်လံၤအါ, ဘျီဒုဒီး ပှၤအိၣ်လၢထံဂၤကီၢ်ဂၤ, ပှၤအိၣ်လၢလါ Cambodia ဒီး ဘၣ်တူၢ်ငါလၢယိၤကီၢ်, ပှၤအိၣ်လၢလါဝဲဒီး ဘၣ်တူၢ်ငါလၢယိၤကီၢ်. အဃိန့ၣ် ထံကီၢ်တၢ်ခိၣ်တဃၢၤဒီး ဟဲတူၢ်ငါလၢယိၤကီၢ်လီၤ. ခီဖျိယိၤဃီန့ၣ်န့ၣ် အစ့ပှ့ၤဒိၣ်, ပှၤမ့ၢ်တူၢ်ငါဘၣ်ဒီးကး, အခိၣ်ခဲန့ၣ် လၢမၠဲၣ်မး ပကလဲၤကွၢ်ကဒါလၢလါဝဲဒီး ပကလဲၤကွၢ်လၢလါဝဲ အအံၤလါဝဲ, လါဝဲန့ၣ် ကိးလၢ lek, အအံၤလါဝဲနီၤ ယိၤစ့တဘးန့ၣ် လါဝဲန့ၣ် 6,062 ဘး, 62 ဘးတမ့ၢ်ဘၣ် ကိးလၢ လါဝဲ kip မးနီၤ, လါဝဲ kip မး, ယိၤစ့တဘးန့ၣ် န့ၢ်ဝဲ လါဝဲစ့န့ၣ် 6,062, 6,062, ကိးဝဲဒၣ် kip မးနီၤ. အဃိန့ၣ် ပှၤဟဲတူၢ်ငါလၢလါဝဲ, လါဝဲ ပှၤလါဝဲလဲၤတူၢ်ငါလၢယိၤကီၢ်န့ၣ် ဒွးဝဲကးလီၤ. အဃိဒီး ပကလဲၤဆူညါတဘ့ၣ်ဒီးလၢကၤပူၤဆါ ကၤပူၤဆါ, ယကၤပူၤဆါဝဲလဲၤတုၤဝဲလီၤ. ကွၢ်ဒဲး ကၤပူၤဆါတဘ့ၣ် ကၤပူၤဆါဝဲထံၣ်လၢၤဘၣ်ဝဲ, ကၤပူၤဆါန့ၣ်မ့ၢ်ကိးဝဲလၢတဲဒီး, ကၤပူၤဆါန့ၣ် နကိးဝဲဒၣ်လၢ Cambodia ဂီၢ်ဝဲ Cambodia, Cambodia န့ၣ် ကဘၣ်အိၣ်လၢ C ဂီၢ်န့ၣ်ဝဲ တဟ့ၣ်ယၤ option ယဘၣ်, တမ့ၢ်ယၤ option ယကတီလီၤ. တဟ့ၣ်ယၤ option ယဘၣ်. အဃိန့ၣ်ဒီး Cambodia ဒီးယတထံၣ်ဘၣ်ဖဲ အဝဲဒၣ် အအိၣ်ဒီးအဝဲလီၤမး နတဟဲ show ထီၣ်ဝဲဘၣ်အဃိန့ၣ်ဒီး ယဒွးတဘၣ်ဘၣ်. အဝဲဒၣ် တမံၤဂ့ၤတမံၤဂ့ၤန့ၣ် Cambodia စ့ဒီးယိၤစ့န့ၣ် ဆိကမိၣ်ဒီးကဖးအါညါက့မး မ့ၢ်လၢလါဝဲဒီး မ့မ့ၢ်လါဝဲမး 6,062 က့ဒီးကဖးအါညါက့မး. အဃိန့ၣ်ဒီး တၢ်ဂ့ၢ်ကီန့ၣ် တၢ်ဂ့ၢ်ကီန့ၣ် တၢ်ဂ့ၢ်ဝဲန့ၣ်လီၤ. ခီမီန့ၣ် ပှၤဟးလူၤတဲ democracy ပှၤဟးလူၤတဲ federal ပှၤဟးလူၤတဲမနုၤသ့ၣ်ဂ့ၤန့ၣ် ထံကီၢ်တဘ့ၣ်လၢ မ့ၢ်တအိၣ်ဒီး တၢ်ဂၢၢ်တၢ်ကျၢၤဘၣ်န့ၣ် နပၢလၢ democracy ဂ့ၤ နပၢလၢ federal ဂ့ၤန့ၣ် တၢ်လီၤဆီတအိၣ်နီတမံၤဘၣ်. အဝဲန့ၣ် နကပၢလၢသုးဂ့ၤ နကပၢလၢ socialist communist ထံကီၢ်တဘ့ၣ်လၢတၢ်ဂၢၢ်တၢ်ကျၢၤမ့ၢ်တအိၣ်ဘၣ်န့ၣ် တၢ်လဲၤထီၣ်လဲၤထီတအိၣ်ဘၣ်. ဘျီန့ၣ် အကျိၣ်စ့န့ၣ် ပှ့ၤတထီၣ်လီၤ. အဒိဖဲတၢ်ဒိသိး အဝဲဒၣ် တရူးကီၢ်အံၤန့ၣ် တရူးကီၢ်န့ၣ် ကီၢ်ဖးလဲၢ်ကံဒီး တမ့ၢ်ယၤတပၢလၢ democracy ဘၣ် တပၢလၢ federal ဘၣ်. နာ်က့န့ၣ် အဝဲ အကျိၣ်စ့န့ၣ်ဂ့ၤ အကျိၣ်စ့န့ၣ်ကနးလီၤ. အကျိၣ်စ့န့ၣ်လဲၤထီၣ်လဲၤထီ, အကျိၣ်စ့န့ၣ် လဲၤပှ့ၤဖးဒိၣ်ညါ ဒိပကလဲၤကွၢ်က့ၤ ပဆီတလဲလၢ China, China, China မးနီၤ, China အဝဲန့ၣ် မ့မ့ၢ်လၢ တရူးစ့န့ၣ် တရူးစ့န့ၣ် 1 yuan န့ၣ် 1 yuan န့ၣ် အိၣ်ဝဲဒၣ် သၢမၢဒီးသၢဘးမ့ၢ်နီၤ လၢ အဝဲန့ၣ်မ့ၢ်က့ၤကွၢ်လၢယိၤဒီး ပှၤလၢ Thai တၢ်တခါအဝဲတဟ့ၣ်ဝဲကိးထံၣ်ဒဲးဘၣ်နီၤ ကွၢ်လၢ Thai နာ်က့ယိၤန့ၣ် အတလဲၤတူၢ်ငါကြီလၢ အတလဲၤတူၢ်ငါကြီလၢတရူးကီၢ်ဘၣ် လဲၤဒ်အလဲၤက့ၤမး အလဲၤစှၤလီၤ ကွၢ်လၢ Myanmar မး တရူးက့တယိၤန့ၣ် ပယီၤက့ဆှးလဲၣ် တၢ်ထံကီၢ်ဘ့ၣ်အါယၤန့ၣ် ဆီၣ်လီၤဒီးဝဲဖျါထီၣ်တုၤလၢအဝဲတဟ့ၣ်ဝဲခွဲးလၢ မ့ၢ် computer မ့ၢ်ဟဲလၢကဒိလီၤ ကဒိလီၤပျးဝဲဒၣ် အဝဲန့ၣ်တၢ်ခဲလၢာ်န့ၣ် ဒိးသးလၢမုၢ်ကျိၤဝဲၤကွာ်ဖီခိၣ်ဒီး ဒိးသးလၢထံကီၢ်တၢ်ခိၣ်နၢ်တၢ်ပၢတၢ်ပြးဖီခိၣ် ဒိးသးလၢထံကီၢ်တဘ့ၣ်န့ၣ် တၢ်မုာ်တၢ်ခုၣ်တၢ်ဂၢၢ်တၢ်ကျၢၤအိၣ်ထဲလဲၣ်လီၤမး ကမီ တဘျီတခီၣ်န့ၣ် တဒိးသးလၢ democracy တဒိးသးလၢ socialist အဒိးသးလၢ communist အတဒိးသးလၢ federal နီတမံၤဘၣ် ကမီန့ၣ် အဒိကီၢ်ပယီၤန့ၣ် ပှၤကိးဂၤဒဲးသးမ့ၢ်လီၤပျီၢ်လၢ ပှၤလၢအဒုးပယီၤသ့ၣ်တဖၣ်န့ၣ် သးမ့ၢ်လီၤပျီၢ်လၢကပာ်လီၤတၢ်စုကဝဲၤ ကက့ၤအိၣ်က့ၤဒီးပယီၤတလိၣ်ဃီ မ့ၢ်တဒုးလိာ်သးယၤလိာ်သးန့ၣ် ကီၢ်ပယီၤန့ၣ် ခါဆူညါလဲၤထီၣ်လဲၤထီသ့လီၤမး ကမီ အဝဲ ကမီတုၤလၢထံကီၢ်တဘ့ၣ်န့ၣ် တုၤလၢတၢ်ဒုးတၢ်ယၤမ့ၢ်တအိၣ်လီၤန့ၣ် ပှၤဒိၣ်ကျိၣ်ဒိၣ်စ့တဖၣ်န့ၣ် လဲၤဘျၢလီၤစ့ လဲၤဘျၢလီၤစ့ဘျီဒုန့ၣ် ပတဲလဲၤမုၢ်ကျိၤဝဲၤကွာ် လဲၤမ့ၢ်မုၢ်ကျိၤဝဲၤလၢချၢန့ၣ် အမုၢ်ကျိၤဝဲၤကွာ်ဟဲထီၣ်လီၤန့ၣ် မုၢ်ကျိၤဝဲၤမ့ၢ်ဟဲထီၣ်ဘျီန့ၣ် အဝဲန့ၣ် အစ့နၤပှ့ၤဟဲထီၣ်လီၤမး တၢ်သ့ၣ်တဖၣ်န့ၣ် အအိၣ်ယၤန့ၣ်က့မး နာ်က့မ့ၢ်အိၣ်လၢအ့ၣ်လိာ်သးဝၢ်လိာ်သး နၤတဆှီယၤတဆှီ နၤတပြဲးယၤတပြဲးဒု တန့ၢ်ဘၣ်မး အဝဲန့ၣ် အကဲထီၣ်သး အပတဲလဲၣ်လၢအစ့ပှ့ၤခဲက့ၤထီၣ်မ့ၢ်ဂ့ၤန့ၣ် တၢ်ပၢ်န့ၣ်တအိၣ်ဘၣ်. အိၣ်ဒၣ်ကအိၣ်ဒၣ်ဖှီၣ်ဖှီၣ်ယာ်ယာ်မးလၢဂီၤအီၣ်လီၤဟါယၤန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်အိၣ်သးလၢတၢ်နီၢ်ကီၢ်ဘၣ်ဃးလၢ တၢ်ဟးလၢထံဂၤကီၢ်ဂၤသ့ၣ်တဖၣ်န့ၣ် အါတက့ၢ်လၢ အဒိသးလၢမုၢ်ကျိၤဝဲၤကွာ်ဖီခိၣ်လၢကျိၣ်စ့ဖီခိၣ်မး အဝဲဒၣ် တၢ်တခါတဟ့ၣ်ဝဲဒၣ်ဘၣ် confirm ခါအံၤ မ့ၢ်ဝဲဒၣ်လၢယိၤဟဲယဆီၣ်လီၤယတထံၣ်ဘၣ်. လီၤကီဒိလီၤကဘၣ်န့ၢ်မး ဒိလီၤန့ၢ်ဖီခိၣ်တခါလၢနဂၤဒိတန့ၢ် အဃိန့ၣ်ဒီး အဂၤတမံၤဟီဒုန့ၣ် ပမ့ၢ်ကွၢ်ကဒီးလၢ ဝဲပှၤကညီတၢ်အိၣ်သးဟီဒုန့ၣ် ဒ်သိးဝဲပှၤကညီပဟဲလၢထံဂၤကီၢ်ဂၤန့ၣ် ဖဲလၢအမဲရကၤတမ့ၢ်လၢ ပဒိၣ်တၢ်ဂ့ၤအဃိ ပယိပတီအဃိ ပခုအဃိတမ့ၢ်ဘၣ်. ဒ်သိးလၢခဲခဲထံကီၢ်ကိးဘ့ၣ်ဒဲးန့ၣ် အလိၣ်ဘၣ်ဝဲဒၣ်ပှၤမၤတၢ်ဖိ မ့ၢ်လၢအဝဲအဖီထံဖိကီၢ်ဖိလီၤစှၤ ယတဲမးမးအဃိန့ၣ် ယိၤကီၢ်န့ၣ်ထံဖိကီၢ်ဖိလီၤစှၤ ကီၢ်အမဲရကၤန့ၣ်ထံဖိကီၢ်ဖိလီၤစှၤလီၤ. အမဲရကၤန့ၣ် အလိၣ်ဘၣ်ဝဲလီၤ. ဘၣ်ဆၣ်သနာ်က့ လိၣ်ဘၣ်ပှၤလၢ ကဘၣ်မ့ၢ်လၢဟဲလၢဖီသဲစးယဲန့ၣ်မးနီၤ. အဃိန့ၣ် ခီဖျိထံဖိလီၤစှၤအဃိန့ၣ် ပှၤမၤတၢ်ဖိလီၤစှၤ တုၤလၢပှၤမၤတၢ်ဖိလီၤမ့ၢ်လီၤစှၤအီၤန့ၣ် နမုၢ်ကျိၤဝဲၤကွာ် နမုၢ်ကျိၤဝဲၤကွာ်နာ်က့န့ၣ် လီၤတထြုးသ့ မ့ၢ်လီၤဒုန့ၣ် ပှၤဖံးတၢ်မၤမ့ၢ်တအိၣ်ဘၣ်လီၤဒုန့ၣ် နတၢ်ဖိတၢ်လံၤန့ၣ် နဆှၢလၢထံဂၤကီၢ်ဂၤတဲအိၣ်က့ဘၣ်. ခီမီနထုးတၢ်ဖိတၢ်လံၤတန့ၢ်ဧါလီၤ နဆှၢန့ၢ်ဧါ နစ့ပှ့ၤလီၤသ့မး အဃိန့ၣ် တၢ်ဂ့ၢ်ပၣ်န့ၣ်ပၣ်မးအဃိန့ၣ် ဒီးအဝဲန့ၣ် မ့ၢ်ဒၣ်တၢ်တခါလၢပထံၣ်ဘၣ်လၢတၢ်ကဲထီၣ်သးလၢဟီၣ်ခိၣ်ချၢဒီဘ့ၣ်မးနီၤ. ဒီးမ့မ့ၢ်ထံကီၢ်တနီၤဒု အဝဲတပာ်သးလၢ ကတီကဟးထိၣ်သတြီၤတဖံဘၣ်ခိၣ်ပှၤဂၤဘၣ်, မၤလၢဂီၤအီၣ်လၢဟါ မၤလၢကစၢ်ကျီလၢကစၢ်ကျါမးနီၤ. အဃိန့ၣ် ယဲသိးလၢကီၢ်ပယီၤတၢ်ဂ့ၢ်န့ၣ် ကီၢ်ပယီၤတၢ်အိၣ်သးဝဲန့ၣ် အတဝံၤဖဲမုၢ်ဆ့ၣ်မုၢ်ဂီၤဘၣ်. ကီၢ်ပယီၤန့ၣ် အမ့တမ့ၢ်လၢ ဘၣ်သ့ၣ်သ့ၣ်န့ၣ် ပှၤဒုးဝဲဒၣ်ပယီၤသုးမ့ၢ် ပှၤမ့ၢ်ပၢဘၣ်ဝဲန့ၣ်ပံၤဒီး ပှၤထီၣ်ဒုးဝဲပယီၤမ့ၢ် ပှၤထီၣ်ဒုးဝဲပယီၤ ပယီၤဒီး ပှၤထီၣ်ဒုး ပှၤဒုးဝဲပယီၤဒီး မ့ၢ်ပၢဘၣ်န့ၣ်ပံၤဒီး မ့ၢ်ဝ့ၢ်တကူၣ်လီၤဒုဒီး ဘၣ်သ့ၣ်သ့ၣ်န့ၣ် ကမၤန့ၢ်ဝဲတၢ်သီတဘျီတခါခါမးနီၤ. အဝဲန့ၣ်အီၤဒုန့ၣ် ပတဲလဲၤတၢ်ဒုးတၢ်ယၤတအိၣ်လၢၤဘၣ်ဒီး ကဲအသးသ့ မ့တမ့ၢ်ဘၣ်အီၤဒုဒီး အမ့ၢ်ဒုးလိာ်သးမ့ၢ်တနၢၤနီတခီဝဲဒီး အကလဲၤယဲလီၤ. ခီမီကီၢ်ပယီၤန့ၣ် အကဖှီၣ်ဒီးယူၤလီၤမး. ပှၤလၢဖှီၣ်ဒုဖှီၣ်ဒီးယူၤ ပှၤလၢကဲဒိၣ်ကဲဒိၣ်န့ၣ်လီၤ ဆၢလၢပှၤလၢ ထံဆၢကီၢ်ဆၢ ဆၢသးဘိကီၢ်ဆၢ ကီၢ်ဆၢသ့ၣ်တဖၣ်ဒီး အကနးထီဘိလီၤမးဝဲလၢ တၢ်ဒုးတၢ်ယၤန့ၣ် အမျးကယၤ 90 န့ၣ် ကဲထီၣ်လၢထံဆၢကီၢ်ဆၢလီၤမး. တၢ်ဝဲပှၤအိၣ်လၢခူလၢဝ့ၢ်ရဲၣ်န့ၣ် အကထံၣ်ဘူးဘၣ်ဒီးတၢ်ဒုးတၢ်ယၤန့ၣ် တအိၣ်ကြီကြီဘၣ်မး အိၣ်စှၤလီၤမးတဲလၢ အဃိန့ၣ်ဒီး အဝဲန့ၣ်ကဲဝဲတၢ်ဂ့ၢ်ကီ အဃိန့ၣ် ပထံၣ်ဘၣ်လၢပှၤကညီဖိလၢထံဆၢကီၢ်ဆၢန့ၣ် အါတက့ၢ်ဘၣ်လၢတူၢ်ငါလၢထံဂၤကီၢ်ဂၤ ပှၤအိၣ်လၢဘူးလၢကီၢ်ပယီၤ အဝဲ India ဒိၣ်လဲၣ်တူၢ်ငါလၢ India ပှၤလၢအိၣ်ဘူးလၢတရူးကီၢ်ဒိၣ်လဲၣ်တူၢ်ငါလၢတရူးကီၢ်ယဲန့ၣ်မး. အဝဲန့ၣ် တၢ်အိၣ်သးန့ၣ် အလဲၤယဲန့ၣ်မးနီၤ. အဃိန့ၣ်ဒီး တၢ်လၢထံကီၢ်တၢ်ဒုးတၢ်ယၤ တၢ်ထွဲသီတုၤသီဝါတဲမးလၢသုဘၣ်န့ၣ် အဒိးန့ၣ်အဝဲန့ၣ် အတမ့ၢ်ခဲလၢာ်ဘၣ်. တၢ်လၢယတဲန့ၣ် တၢ်လၢပှၤတဲခဲလၢာ်န့ၣ် အတမ့ၢ်ခဲလၢာ်ဘၣ်. ဒိးန့ၢ်သးလၢတၢ်ဂ့ၢ်တဘျုးကလုာ်ညါမး ခီမီန့ၣ် အဝဲန့ၣ် ပှၤတနီၤဆိကမိၣ်အါ ကီၢ်ပယီၤဒ်မ့ၢ်ကဲထီၣ် federal မ့ၢ်ကဲ democracy န့ၣ် ကလဲၤထီၣ်လဲၤထီ တဘၣ်ဆိကမိၣ်တဂ့ၤ တၢ်ဆိကမိၣ်ဘၣ်န့ၣ် မ့ၢ်လဲၣ် အအ့ၣ်လိာ်သးဝါလိာ်သးမ့ၢ်တကတၢၢ်ဘၣ်န့ၣ် democracy န့ၣ် ဝဲအ့ၣ်လိာ်သးသ့ federal န့ၣ် ဝဲအ့ၣ်လိာ်သးသ့လီၤ. အဝဲန့ၣ် ဒိးန့ၢ်သးလၢတၢ်အဲၣ်တၢ်ကွံအီၤ အသူၣ်ထီၣ်ဝဲန့ၢ်ထဲလဲၣ်တန့ၢ်ထဲလီၤ. အသူၣ်ထီၣ်မ့ၢ်တန့ၢ်ဘၣ်န့ၣ် အပၢ democracy က့ၤ အပၢလၢ federal ဂ့ၤမတၤန့ၣ် တၢ်ဘျုးဒိၣ်နီတမံၤဘၣ်. အတၢ်အ့ၣ်လိာ်သးန့ၣ် အတလီၤမၢ်ဘၣ်ယဲ. အဝဲန့ၣ်အဂၤတမံၤဒီး လၢလီၢ်ခံကတၢၢ်တခါအဲၣ်ဒိးတဲကဒါအီၤဒ်န့ၣ် ဒီးကိးနံၣ်ဒဲးဒ်ပှၤကညီဒီး ပှၤကညီတနီၤနီၤမး တမ့ၢ်ကိးဂၤဒဲးဘၣ်ဒီး ပှၤလါယူၤလံထီၣ် 14 သီန့ၣ် ကဲဝဲကီၢ်သူလ့ၤမုၢ်နံၤ လၢတဘျီခါန့ၣ် တၢ်ဒုးအိၣ်ထီၣ်ဝဲဒၣ်ကီၢ်သူလ့ၤပဒိၣ်ဒီးတၢ်ဘူၣ်ဘၣ်ရၤလီၤဝဲဒၣ်လၢ လါယူၤလံ 14 သီန့ၣ်မ့ၢ်နီၤ. ဒီးပမ့ၢ်ကွၢ်က့ၤခဲန့ၣ် ဒ်သိးလၢပှၤအိၣ်လၢ Minnesota ဒုးမၤဝဲတဘျုးနံၣ်လံ, အိၣ်ထီၣ်ဘၣ်လၢသၢနံၣ်လွံၢ်နံၣ်လံက့နီၤ မၤဝဲဒၣ်ကီၢ်သူလ့ၤမုၢ်နံၤ ဒီးပှၤတနီၤဒုး ကီၢ်သူလ့ၤမုၢ်နံၤဒုး ပှၤတနီၤဒုး ပှၤတပာ်လၢပှၤခိၣ်နူာ်ကိးပူၤဘၣ်မး, ခီမီ တဲဝဲဒၣ်ဟဲလၢထံဂၤကီၢ်ဂၤလံ တမ့ၢ်လၢကီၢ်သူလ့ၤဘၣ် အဝဲ ကဲထံဂၤကီၢ်ဂၤဒီး အဝဲတပာ်ဝဲလၢခိၣ်နူာ်ကိးပူၤဒီးတမၤဝဲဒၣ်ဘၣ်. ဒီးအဂၤတမံၤဒီးထံစ့ၢ်ကီးလၢကဲဝဲဒၣ်ထံရူၢ်ကီၢ်သဲးတၢ်မၤတခါဒီး ပှၤတနီၤတအဲၣ်ဒိးမၤဝဲဘၣ်. ဒီးအဝဲန့ၣ်တမ့ၢ်တၢ်လၢခါလၢပပာ်ဒ့ၣ်ပာ်ကမၣ်လိာ်သးဘၣ်. နဒုးတနံၣ်ညါလၢ Minnesota ဒုးပှၤမၤဒ်လီၤ. ပှၤမၤဝဲဒၣ်လၢ ပှၤကမၤဝဲဒၣ်လၢ ကိးဝဲဒၣ်လၢ အဝဲတၢ်လီၢ်ဒုး အိၣ်လၢကိးလၢ Ginger Avenue လၢ Harris မ့ၢ်နီၤ. အဝဲန့ၣ်ကမၤဝဲဒ် ကမၤကီၢ်သူလ့ၤမုၢ်နံၤမ့ၢ်နီၤ. ဒီး ယဲပှၤမ့ၢ်မၤဒ်အါတက့ၢ်လဲၤဟ့ၣ်ဂံၢ်ဘါကီၢ်သူလ့ၤ, တၢ်ဝဲဒၣ်ပနီၢ်ဆံးခါလၢညါ ပှၤတဲဝဲလၢပှၤကီၢ်သူလ့ၤဖိဒီး ပှၤတတဲဝဲလၢပှၤကီၢ်ပယီၤဖိဒီး အနီၢ်ကီၢ်န့ၣ်ယသိးလၢ ပှၤလၢအဟးမၤဝဲဒၣ် အဝဲဒၣ် ဒ်သိးလၢပနမ့ၢ်တဲလၢကီၢ်ပယီၤ federal ကီၢ်ပယီၤ democracy ဒီး နီၢ်ကီၢ်ကီၢ်သူလ့ၤမုၢ်နံၤ နလိၣ်မၤလၢၤဘၣ်နီၢ်ကီၢ်န့ၣ်, နဘၣ်မၤလၢကီၢ်ပယီၤမုၢ်နံၤအီၤ ဘၣ်မၤလၢ Myanmar Day နဘၣ်မၤလၤကပီၤတၢ်ဒူၣ်နီၤ, နမၤကီၢ်သူလ့ၤဒ်အခီပညီတအိၣ်နီတမံၤဘၣ်. ခီမီနမ့ၢ်ဟးကျိၤတဲယသိးလၢ federal Burma မ့ၢ် democracy Burma မ့ၢ်န့ၣ် နဘၣ်မၤလၢ Myanmar Day အဝဲန့ၣ်ကီၢ်သူလ့ၤဒ်နီၤလိၣ်မၤဝဲဒၣ်ပှၤတနီၤဒုဒီး အကီၢ်သူလ့ၤတခါန့ၣ်ဒီးအသးတလၢာ်ဘၣ်ဝဲန့ၣ် အဝဲမၤဝဲဒ်မး အဝဲန့ၣ် အဃိန့ၣ်ဒီး ပမ့ၢ်ကွၢ်ဒ်သိးလၢ KNU နာ်က့န့ၣ် အဝဲထုးထီၣ်အလံာ်က့ၤ ကီၢ်သူလ့ၤတခါန့ၣ် ထုးထီၣ်ဝဲနာ်က့ဒီး အဝဲတဲဝဲတမျိုးယဲနၤ, တဲဝဲဒၣ်လၢကီၢ်သူလ့ၤနာ်က့န့ၣ် ခီမီ KNU ဒုးတၢ်တီအိၣ်ဝဲဒၣ်လၢ ကအိၣ်ဒီးတဲဝဲဒၣ်မတၤလဲၣ် ကွဲးလီၤဖဲဒုး ယကဖးန့ၢ်သုတကဲလီၤမး အလီၤတိၢ်လီၤဆီလၢအဂၤတအိၣ်ဘၣ်, အိၣ်ဝဲဒၣ်လၢ တၢ်ကသူၣ်ထီၣ် ခီမီန့ၣ် တဲဝဲဒၣ်လၢ ကဘီဂ့ၤထီၣ်ဝဲကီၢ်ပယီၤမး ကွဲးဝဲဖဲအံၤန့ၣ် ကတီၢ်အံၤ ပထိၣ်ဃူထိၣ်ဖိးလိာ်ပသး ဂဲၤလိာ်သကိးလၢကလုာ်ဒူၣ်ပၢၢ်ဆၢတၢ်တဖၣ်တဲဝဲဒၣ် ကရူၢ်ကရၢလၢအထီဒါကလုာ် ဒိၣ်စိသနူဖိတဲဝဲဒၣ် သုးမီၤစိရိၤကရူၢ်တဖၣ် သုးဂ့ၢ်ဝီဒီးထံရူၢ်ကီၢ်သဲး တၢ်ကဆီတလဲကီၢ်ပယီၤထံရူၢ်ကီၢ်သဲးအက့ၢ်အဂီၤမး အဃိန့ၣ် KNU ဒီးပသ့ၣ်ညါလီၤမး ကဆီတလဲကီၢ်ပယီၤမးနီၤ လၢအဖီၣ်မ့ၢ်ဒီးထံကီၢ်အံၤတၢ်အိၣ်သး တၢ်လိၣ်ဘၣ်အသိးလၢအမ့ၢ်ဝဲဒၣ်ကသူၣ်ထီၣ်ဝဲဒၣ် အဝဲဒၣ် democracy federal ခီမီကမျၢၢ်သနူတၢ်အိၣ်ဃုာ်အီၣ်ဃုာ် ကီၢ်စၢဖှိၣ်မးနီၤ အဝဲန့ၣ်တဲဝဲဒၣ် ခီမီန့ၣ် အဝဲ democracy အဃိန့ၣ် တၢ်လၢ federal န့ၣ် မ့ၢ်ထံသဘျ့ကီၢ်သဘျ့ဘၣ် တၢ်အိၣ်ဃုာ်အီၣ်ဃုာ်နီၤ ပှၤနၢ်ကပၢၢ်ကမၣ် ဒီးတၢ်လၢ democracy နာ်က့န့ၣ် အတကဲဝဲဒၣ် တၢ်သဘျ့ယ့ၢ်ဘၣ် တၢ်လၢ democracy န့ၣ် ကဲဝဲတၢ်ပၢတၢ်ပြးသနူတခါမးနီၤ အဃိန့ၣ် တဲဖဲ အဝဲသူတၢ်ကတိၤလၢန့ၣ် federal democracy မး ကီၢ်စၢဖှိၣ်အဂီၢ် အဝဲမ့ၢ်တဲလၢပှၤကညီကျိာ်န့ၣ် တၢ်အိၣ်ဃုာ်အီၣ်ဃုာ် ကမျၢၢ်ပၢပြးသနူ အဝဲန့ၣ် အဝဲဒၣ်ကီၢ်စၢဖှိၣ်မး နီၢ်ကီၢ်ဒီး ပမ့ၢ်သူလၢကီၢ်စဲၣ်စၢဖှိၣ်န့ၣ်န့ၣ်လီၤမး သူလၢကီၢ်စၢဖှိၣ်န့ၣ်ဘၣ်ယ့ၢ်လီၤ ကီၢ် တၢ်လၢပှၤကညီတၢ်ကတိၤကီၢ်တဖျၢၣ်အံၤန့ၣ် ကီၢ်တဖျၢၣ်အံၤဒ်န့ၣ် ကဲဝဲဟီၣ်ကဝီၤတၢ်လီၢ်န့ၣ် ကိးလၢကီၢ် state မး လီၤသူဝဲတၢ်ကတိၤ တမ့ၢ်လၢထံကီၢ်ဘၣ်မး တမ့ၢ်လၢထံကီၢ်စၢဖှိၣ်ဘၣ် ကဲဝဲကီၢ်လီၤ အဝဲကဲ state သူဝဲတၢ်ကတိၤအံၤမးနီၤ အဝဲန့ၣ် တကတီၢ်ဃီတၢ်ပာ်လီၤတၢ်ရဲၣ်တၢ်ကျဲၤလၢကပၢဆှၢ ထံဖိကီၢ်ဖိဟီၣ်ကဝီၤ အသဘျ့တဖၣ်မး ခီမီန့ၣ် ကအိၣ်ဝဲဒီးဟီၣ်ကဝီၤသဘျ့တခါခါမး အဲၣ်ဒိးတဲဝဲဒၣ်မး နတမံၤတမံၤန့ၣ် တၢ်တီၢ်န့ၣ်မ့ၢ်ဒၣ်ကသူၣ်ထီၣ်ဝဲ ကီၢ်ပယီၤတဘ့ၣ်န့ၣ် ကဘှီဂ့ၤထီၣ်ဝဲဒၣ်မး ဘှီဂ့ၤထီၣ်ဝဲဒၣ် ခီမီန့ၣ် ကဒုးကဲထီၣ်ဝဲဒၣ်လၢ unitary ဆူ federal တၢ်လၢ unitary န့ၣ် အဝဲဒၣ်တၢ်ပၢတၢ်ပြးတၢ်သူၣ်ထီၣ်ထံကီၢ်တခါဟဲဒ်သိးလၢ ပတဲမးဒ်သိးလၢဃိၣ်ဒ်မ့ၢ်ဂ့ၤ ဒ်သိးကလီကီ pyramid မ့ၢ်ဂ့ၤန့ၣ် အိၣ်ဝဲဒၣ်န့ၣ်မး မ့မ့ၢ်လၢ federal ဒ်ဝဲမၤသးတလဲၤယါန့ၣ်ဘၣ်ဘၣ် federal ဘၣ်ဒီးအိၣ်ဝဲဒၣ်ဒ့တြၢ်ယါန့ၣ်မးနီၤ ခီမီ ပမ့ၢ်ထိၣ် ပမ့ၢ်နၢ်ပၢၢ်ညီညီန့ၣ် တၢ်လၢကလီဝါကျိာ် unitary န့ၣ် တၢ်ပၢတၢ်ပြးဒ်သိးလၢစုခိၣ်သၣ်မးနီၤ မ့မ့ၢ်လၢ federal တၢ်ပၢတၢ်ပြးဒ်သိးစုညါသး ပိၢ်စၢ်လဲၣ်ယါန့ၣ်မးနီၤ အဝဲန့ၣ်ဒုးအဝဲကွဲးဝဲက့မး အဝဲန့ၣ်ဒုးကွဲးဖျါထီၣ်ဝဲဖဲအံၤမး နလံာ်ဒုးအိၣ်မး နအံၤပှၤလၢဖးဒီးမုၢ်ဒုးပှၤပာ်လီၤဝဲလၢ Facebook ဒုးဒီဒူၣ်လံမး နအံၤဒုးဒီးပှၤတနီၤဒုးဒီးအဝဲ မၤလၤကပီၤဝဲကီၢ်သူလ့ၤမုၢ်နံၤအီၤဒုးန့ၣ် ကီၢ်သူလ့ၤအီၤဒုးန့ၣ် ပာ်ဝဲဒ်သိး ပာ်တၢ်တီအိၣ်ဝဲဒ်သိးလၢမုၢ်တနံၤဂ့ၤကဲထံကီၢ်လၢအသဘျ့တဘ့ၣ် တမ့ၢ်ဒ်သိးလၢ KNU ကမၤဝဲဒၣ်လၢကသူၣ်ထီၣ်ဝဲ အဝဲဒၣ် တၢ်အိၣ်ဃုာ်အီၣ်ဃုာ် ကမျၢၢ်ပၢပြးသနူ အဝဲဒၣ်ကီၢ်စၢဖှိၣ်တမ့ၢ်ဘၣ်မးနီၤ အဝဲန့ၣ် အဂီၢ်မးန့ၣ် အဝဲသူဝဲတၢ်ကတိၤ federal democracy, federal democracy ကီၢ်စၢဖှိၣ်န့ၣ် အဝဲန့ၣ်မ့ၢ်သူလၢကလၤဝါကျိာ်န့ၣ် ကဲဝဲဒၣ်လၢ Federal Democracy Union of Myanmar မး အဝဲလဲၤဝဲယါန့ၣ် အဝဲကွဲးဝဲလၢပှၤကညီကျိာ်ယါန့ၣ်မး အဃိန့ၣ် တၢ်ကတိၤ federal န့ၣ် မ့ၢ်ထံသဘျ့ကီၢ်သဘျ့ဘၣ် တၢ်ကတိၤ federal န့ၣ် မ့ၢ်ဒၣ်တၢ်အိၣ်ဃုာ်အီၣ်ဃုာ် တၢ်ကတိၤကလၤဝါတၢ်ကတိၤ democracy န့ၣ် တမ့ၢ်ထံသဘျ့ကီၢ်သဘျ့ဘၣ် မ့ၢ်ဒၣ်ကမျၢၢ်ပၢပြးသနူတခါ အဝဲန့ၣ်မးနီၤ အဲၣ်ဒိးတဲပၠးသုဖဲအံၤမးနီၤ အဃိန့ၣ် ထံၣ်ကွဲးလၢ federal federal မးမးလီၤ အဃိန့ၣ်ဒီး ပှၤကညီဖိတနီၤလၢမ့ၢ်နၢ်ပၢၢ် federal ဘၣ်ဒီး ဆိကမိၣ်ဝဲလၢထံသဘျ့ကီၢ်သဘျ့ဒီး မ့မ့ၢ်ထံသဘျ့ကီၢ်သဘျ့န့ၣ် ကလၤဝါကိးလၢ independence အဝဲန့ၣ်မးနီၤ အဝဲန့ၣ်အဲၣ်ဒိးတဲပၠးသုဝဲတခါဒီး အဝဲဒုးအကွဲးလံာ်ဒုးကွဲးဝဲမးယ့ၢ်မး, ခီမီဒီးအဲၣ်ဒိးတဲဝဲဒၣ်လၢကမၤသကိးအီၣ်သကိးဒီး မၤတိစၢၤမၤသကိးကဘှီဂ့ၤထီၣ်ကီၢ်ပယီၤတဘ့ၣ်ဝံၤလီၤဒီး ကအိၣ်သကိးအီၣ်သကိးဝဲဒၣ်မး, ခီမီတၢတပတီၢ်ဒုးတဲဝဲဒၣ်ကဘၣ်ဒုးလီၤပှီၤဆိဝဲဒၣ်ပယီၤသုးမး ကဝဲလၢ ကဒုးလီၤပှီၤပယီၤသုးမီၤစိရိၤမးဝဲ, ခီမီန့ၣ် တဲတပတီၢ်ဒုး ကဘၣ်ဒုးလီၤပှီၤ ကဘၣ်ဒုးလီၤပှီၤသုးမီၤစိရိၤ အဝဲ ကဒုး ထီဒါမးတဲဝဲဒၣ် ကွဲးဒၣ် လၢအထီဒါကလုာ်ဒိၣ်စိသနူဝဲဒၣ်, တၢ်လၢတၢ်ကတိၤကလုာ်ဒိၣ်စိသနူဝဲန့ၣ် နီၢ်ကီၢ်န့ၣ် အကြၢးဆိကမိၣ်ဝဲမး တၢ်လၢကီၢ်ပယီၤခဲအံၤန့ၣ် တၢ်တပၢအီၤလၢကလုာ်ဒိၣ်စိတမ့ၢ်လၢၤဘၣ်, ကဲဝဲဒၣ်လၢသုး ကဲဝဲလၢ dictator တကလုာ်အဃိန့ၣ်ဒီး မ့ၢ်လဲၣ်ပယီၤကီၢ်န့ၣ် မ့ၢ်ပၢလၢကလုာ်ဒိၣ်စိတပှၢ်တၢၢ်န့ၣ် လၢပယီၤသုးကျါန့ၣ် ကလုာ်လၢအဂၤတအိၣ်ဘၣ်. ခဲလၢပယီၤသုးကျါန့ၣ် ကလုာ်အိၣ် ပှၤကညီအိၣ်, ပှၤကညီအိၣ် ကလုာ်လၢအဂၤအိၣ်, ပယီၤသုးယသိးမ့ၢ်အီၤလဲၤဖှဲးကျါန့ၣ် ခဲခဲန့ၣ် ဖုဖုမါညိမးန့ၣ် ကဲပှၤကညီလီၤ. မ့ၢ်ဘျီဒီး ပှၤလၢအဟ့ၣ်ကူၣ်ဟ့ၣ်ဖးတၢ်န့ၣ် ဘၣ်ယၤမံၤသးပ့ၤနီၣ်မံၤ အခဲ ချင်း ဟဲဖျိထီၣ်ကၠိလၢအမဲရကၤ ကန့ၢ် doctor ဝဲတခါခါ, ခီမီန့ၣ် နမ့ၢ်သူတၢ်ကတိၤလၢကလုာ်ဒိၣ်စိယါန့ၣ် တဘျီဃီန့ၣ် အတဖီမံန့ၣ် တၢ်အိၣ်သးခဲလၢာ်ဘၣ်မး ခီမီဘၣ်ကွၢ်တၢ်မးန့ၣ်, နမ့ၢ်သူလၢမီၤစိရိၤ မ့ၢ်သူလၢ တသူဝဲဒၣ်လၢသုးမီၤစိရိၤ military ဝဲန့ၣ် သုးမီၤစိရိၤအီၤဒီး ဘၣ်တတူၢ်လိာ်ဝဲသုးတၢ်ပၢတၢ်ပြးဘၣ်မး တဲဝဲဒၣ်, တတူၢ်လိာ်ဝဲဒၣ်သုးတၢ်ပၢတကဆီတလဲဝဲ အဲၣ်ဒိးလၢသုးန့ၣ် ကအိၣ်က့ၤလၢတၢ်လီၢ်ခံဒီး ကဟ့ၣ်လီၤက့ၤကမျၢၢ် ခီမီတၢ်ပၢတၢ်ပြးလၢကမျၢၢ်ထံပူၤ ခီမီလၢ democracy တခါအံၤမး လၢကမျၢၢ်ပၢပြးသနူတခါအံၤမးနီၤ. အဝဲန့ၣ် အမ့ၢ်ဒၣ်တၢ်တခါလၢ KNU ကွဲးဝဲဖးထီညါမး ပှၤလၢဖးဒိးဖးမုၢ်ရၤဒုးဖး, အဝဲန့ၣ်ဖးပၠးသုလၢရ့ဒိၣ်ရ့ဒိၣ်ယါန့ၣ်တစဲးဖိလီၤ. အဃိန့ၣ်မးဒီးလၢမ့မ့ၢ်လၢကီၢ်သူလ့ၤမုၢ်နံၤဒုးသ့ၣ်အီၤတဲလီၤ, ပှၤတနီၤဒုးမၤလၤကပီၤကီၢ်သူလ့ၤမုၢ်နံၤဒုး တၢ်မုၢ်လၢ်ကွၢ်စိဒုးမုၢ်တနံၤဒုးကီၢ်သူလ့ၤန့ၣ် ကအိၣ်ကကဲထီၣ်ထံကီၢ်လၢအသဘျ့တဘ့ၣ်မး, တမ့ၢ်လၢတၢ်ကအိၣ်ဃုာ်အီၣ်ဃုာ်ဒီးကီၢ်ပယီၤဘၣ်မး, တၢ်ကအိၣ်ဃုာ်အီၣ်ဃုာ်ဒီးပယီၤတမ့ၢ်ဘၣ်, န့ၣ်မးနီၤ. အဃိန့ၣ်ဒီး မ့ၢ်ဒၣ်ဝဲန့ၣ်လါကၠိ 14 သီမးနီၤ, ပှၤတနီၤလၢအသူၣ်အိၣ်သးအိၣ်ဒီး မ့ၢ်ပာ်သူၣ်ပာ်သးဒီးတဲပၠးသုကါန့ၣ်မးနီၤ, တၢ်လီၤတိၢ်လီၤဆီဒုးတအိၣ်ဘၣ်. အဃိန့ၣ်ဒီး တၢ်လၢထံရူၢ်ကီၢ်သဲးန့ၣ် ယကနၣ်ပၠး အဝဲဒၣ်တမ့ၢ်တၢ်လၢအညီကါက့ၤဘၣ်. နတဲဝဲဒီးပှၤကနၣ်မ့ၢ်တမုာ်ဘၣ်လၢပှၤကမၤနမီၤဆၣ်လိၤက ဒီးပှၤနပှၤတဲနၤနာ်က့န့ၣ် ကနၣ်မ့ၢ်တမုာ်ဘၣ်လၢနကမၤပှၤမီၤဆၣ်လိၤယ့ၢ်လီၤဘၣ်. အဃိန့ၣ် ထံရူၢ်ကီၢ်သဲး တမ့ၢ်တၢ်လိာ်ကွဲဘၣ်ပှၤ. အဃိန့ၣ် နခိၣ်မ့ၢ်တကိး နဘ့ၣ်မ့ၢ်တတီၢ် နတၢ်ပူၤမ့ၢ်တယီၢ်ဘၣ် နတလိၣ်မၤထံရူၢ်ကီၢ်သဲးဘၣ်. နမၤထံရူၢ်ကီၢ်သဲးန့ၣ် နဘ့ၣ်အကဘၣ်တီၢ်, နမ့ၢ်သးချံအီၤဒီး နကဘၣ်ကးဒီးမဲာ်ကး, နဘ့ၣ်အီၤဒီးကဘၣ်တီၢ်မးလီၤ, တတီၢ်ဘၣ်ဒီးတကၠိဖိကဲထီၣ်ဘၣ်မး. အဝဲန့ၣ်မ့ၢ်ဒၣ်လၢအဲၣ်ဒိးဟ့ၣ်ခီဟ့ၣ်နီၤသုမး ခီမီထံကီၢ် ဟီၣ်ခိၣ်ချၢဒုးတၢ်ဆီတလဲသးဒုးချ့မး လဲၤတရံးသးဒုးချ့မး. အဃိန့ၣ်ဒီး တၢ်ဆီတလဲလၢအိၣ်ထီဘိလီၤ. ပကဘၣ်ခိးကွၢ်မးခါဆူညါဒုး ဝဲဒၣ်ဒုး တၢ်ဒုးတၢ်ယၤဒုး တၢ်ဒုးတၢ်ယၤဒုး နမ့ၢ်စးထီၣ်နညီလၢနမၤကတၢၢ်အီၤနကီမး, တၢ်အိၣ်တၢ်ဝဲန့ၣ်လီၤ. အဃိန့ၣ် တၢ်ညါဒုးတဲန့ၢ်ပၠးန့ၢ်သုတၢ်လီၤတိၢ်လီၤဆီဒိၣ် အဝဲဒၣ်တဲလိာ်ကွဲဒၣ် တဲပၠးန့ၢ်သုတၢ်ဒိၣ်ဆံးယါလီၤမးနီၤ. အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနီၤ, အဒိကနၣ်တၢ်ဖိ.